ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤလံ, July ထီၣ် 1 သီ 2020, ဒီးပကမၤလိသကိးလံာ်လွံၢ်မိၤၡ့အဆၢဒိၣ် 19 အဆၢဖိ 1 ပၢၢ်လၢ 22 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, တနံၤဘၣ်တနံၤ, တသီဘၣ်တသီ, တလါဘၣ်တလါ, ဒီး 2022 နံၣ်အပူၤန့ၣ် ပလဲၤခီဖျိဃုလါတလါ, ဒီးပနုာ်လီၤဘၣ်ဆူနွံလါတလါပူၤ, ပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါတၢ်ဘျုးလီၤ. မ့ၢ်ဘၣ်ကီဘၣ်ခဲဘၣ်တံာ်မုၢ်တံာ်တာ်ဘၣ်ဆၣ်က့န့ၣ်ဒီး နဘျုးအါဝဲလၢပဂီၢ်လီၤ. မ့ၢ်ဘၣ်အီၤလၢတၢ်ဒုးတၢ်ယၤ တၢ်ဃ့ၢ်မှံဟးဖျိးဘၣ်ဆၣ်က့န့ၣ် ဒုးပူၤဒုးဖျဲးပှၤလီၤ. ပဝဲတနီၤဒံးဒီး ဘၣ်ကွၢ်ဆၢၣ်မဲာ်တၢ်သံတၢ်ပှၢ်ဒီး ကစၢ်ကမၤမုာ်က့ၤဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်, ဒီးပဝဲလၢအိၣ်မူသ့ၣ်တဖၣ်စ့ၢ်ကီးဒီး ပသးသုတပျံၤတဖုးတဂ့ၤဒီး ပကလဲၤဆူညါလၢတၢ်သးဒူအပူၤဒီး ကတီၢ်နၣ်ရံၣ်ခဲအံၤ ပမၤလိကစၢ်ယွၤကလုၢ်ကထါသ့ၣ်တဖၣ် ကစၢ်အိၣ်ဒီးပှၤဆိၣ်ဂ့ၤက့ၤပှၤ ပကနၢ်ပၢၢ်နၢ်ဘှါ ပကဘၣ်ဆိၣ်ဂ့ၤဆိၣ်ဝါပဝဲတဂၤဘၣ်တဂၤ, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ ဒီးပှၤကလုာ်ဒီတကလုာ်ညါ ကဘၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်အပူၤဒီး ကမၤနၢၤတၢ်လၢကစၢ်အမံၤအပူၤကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်လွံၢ်မိၤၡ့အဆၢဒိၣ် 19 အဆၢဖိ 1 ပၢၢ်လၢ 22 အတၢ်ဂ့ၢ်မိၢ်ပှၢ်, အဝဲန့ၣ်န့ၣ်မ့ၢ်ဝဲဒၣ် July ထီၣ် 1 သီလီၤ. အဝဲန့ၣ်မ့ၢ်ပမၤလိသကိးလံာ်စီဆှံအဆၢဒိၣ်ခဲလၢာ်ခဲဆ့န့ၣ် 557 ဆၢဒိၣ်တခါအံၤန့ၣ်လီၤ. အဝဲအံၤန့ၣ် တၢ်ဂ့ၢ်မိၢ်ပှၢ်န့ၣ် လၢခါကျိာ်န့ၣ် စံးဝဲဒၣ်လၢ ဂီၤဖံးမိၢ်ဂီၤအချါအံၤန့ၣ်လီၤ. အခီပညီန့ၣ်န့ၣ် ပှၤလၢအထိးဘၣ်တၢ်သံဒီးတစီဝဲဆူဝဲသ့ၣ်တဖၣ်န့ၣ်န့ၣ် အဝဲန့ၣ်ပှၤဘၣ်လုၢ်ထီၣ်ဂီၤဖံးမိၢ်ဂီၤ, ဒီးအဝဲအချါန့ၣ်န့ၣ် ပှၤဘၣ်ပာ်လၢထံမူ, ထံမူလၢဒဲအချၢ, ဒီးဒ်အလီၢ်အိၣ်ဝဲအသိးဒီး နကျဲၤကျီဒီးအခီပညီနဖှံအီၤလၢတၢ်ကဆှီထီၣ်က့ၤအဂီၢ်အံၤသ့ဝဲဒၣ်အံၤန့ၣ်လီၤ. အင်္ဂလိပ်ကျိာ်န့ၣ်စံးဝဲဒၣ်လၢ the laws of purification အံၤန့ၣ်လီၤ. အခီပညီန့ၣ်န့ၣ် နပှၤဂီၢ်မုၢ်အါထဲန့ၣ်ညါအဃိသတးန့ၣ်ဒီး ပှၤခဲလၢာ်န့ၣ် ကဟဲဆူတၢ်လုၢ်လီၢ်ဒီးကမၤကဆှီထီၣ်က့ၤအသးအဂီၢ် တသ့ဘၣ်. လၢတၢ်န့ၣ်အဃိသတးဒီး ဘၣ်တၢ်မၤန့ၢ်အီၤအလုၢ်အလၢ်တမံၤ လၢကမၤကဆှီထီၣ်က့ၤအီၤအဂီၢ် ဒီးကိးဝဲဒၣ်လၢ the laws of purification န့ၣ်လီၤ. ပဝဲအံၤန့ၣ် ပမၤအခိၣ်တီဒီးပစံးလၢ ဂီၤဖံးမိၢ်တၢ်လုၢ်ဖးဆါ ထံမူဖှံကဆှီမုၢ်ဟါအံၤန့ၣ်လီၤ. အခီပညီန့ၣ် ဂီၤဖံးအမိၢ် ဂီၤဖံးအမိၢ်လၢအဂီၢ်တဒုန့ၣ် အဝဲအံၤန့ၣ် နဘၣ်လုၢ်ထီၣ်အီၤ ဒီးအဖးဆါဝဲန့ၣ် နဘၣ်ပာ်ထံအီၤဒီး နဘၣ်လဲၤလုၢ်ထီၣ်လၢဒဲအချၢအီၤလီၤ. ဒီးနဘၣ်ပာ်ဖှိၣ်က့ၤအီၤဒီး အဖးဆါနဘၣ်ပာ်လၢဒဲအချၢ တၢ်လုၢ်လၢတၢ်အိၣ်ဖှိၣ်အဒဲအချၢဒီး အခီပညီန့ၣ် နဘၣ်ပာ်အီၤဒီးထံမူ, ထံဝဲန့ၣ်ကဘၣ်မ့ၢ်ဒၣ်လၢထံမူအထံလီၤ. ဒီးအဝဲနဘၣ်ပာ်ဖဲန့ၣ်ဒီး ဒ်အလီၢ်အိၣ်ဝဲအသိးဒီး အဝဲန့ၣ်န့ၣ် ပှၤဘၣ်ဖှံ, ပှၤလၢအကဆှီတဂၤန့ၣ် ဘၣ်ဖှံဝဲဒၣ် ပှၤလၢအတကဆှီဒီး အဝဲန့ၣ်န့ၣ် ကကဆှီထီၣ်က့ၤဝဲဒၣ်အံၤန့ၣ်လီၤ. အဃိသတး ပမၤဂီၤဖံးမိၢ်တၢ်လုၢ်ဖးဆါ ထံမူဖှံ ကဆှီထီၣ်က့ၤ လၢမုၢ်ဟါအကတီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 19 လီၤ. အဆၢဖိ 19 န့ၣ်စံးဝဲဒၣ် ပှၤကဆှီတဂၤန့ၣ် ဘၣ်ဖှံတၢ်လၢပှၤတကဆှီဘၣ်အလိၤ လၢသၢနံၤတနံၤ, အခီပညီ ပှၤတကဆှီန့ၣ် အခီပညီန့ၣ် ကတဆှီနွံသီန့ၣ်လီၤ. အဃိသတးန့ၣ်န့ၣ်ဒီး မ့ၢ်ထိးဘၣ်တၢ်သံတၢ်ပှၢ်တၢ်လၢတကဆှီဝဲသၢနံၤတနံၤ, ဒီးလၢနွံနံၤတနံၤန့ၣ်လီၤ. ဒီးလၢမုၢ်နွံနံၤတနံၤန့ၣ် တၢ်ကမၤကဆှီအသး ဒီးကဆူၣ်အကူအသိးဒီးလုၢ်ထံဒီးမုၢ်ဟါန့ၣ် ကကဆှီထီၣ်ဝဲလီၤ. အဃိသတးန့ၣ်န့ၣ်ဒီး ပှၤဂီၢ်မုၢ်လၢအထိးဘၣ်တၢ်သံတၢ်ဒီးတၢ်လၢတကဆှီခဲလၢာ်ခဲဆ့လၢတကဆှီ ကဲထီၣ်တၢ်ကဆီန့ၣ်န့ၣ် အဝဲအံၤန့ၣ်န့ၣ် ပှၤလၢအကဆီတဂၤန့ၣ် ဘၣ်ဖှံဝဲဒၣ် ဒီးဘၣ်လူလီၤထံမူအထံ, ဒီးအဝဲန့ၣ်န့ၣ် လၢ 3 သီတသီ ဒီးလၢ 7 သီတသီ ဝံၤဒီးဘၣ်စူၢ်ကူအသိးဒီးအဝဲဒၣ်န့ၣ် လၢမုၢ်ဟါန့ၣ် ကကဆီထီၣ်က့ၤဝဲအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် the laws of purification တၢ်ကဆီထီၣ်က့ၤအတၢ်သိၣ်တၢ်သီအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် အဝဲန့ၣ်န့ၣ် ပစံးန့ၣ်ဖဲအဆၢဖိ 14 န့ၣ်လီၤ. အဆၢဖိ 14, 15 န့ၣ် စံးဝဲဒၣ်လၢ တလၢသပၢၤ လၢအခိၣ်ခွးတအိၣ်အိးထီၣ်အသး လၢအဝဲပှၤသံအဒဲအပူၤန့ၣ်န့ၣ် အဝဲန့ၣ်န့ၣ် တကဆီဘၣ်ဒီး သပၢၤဒၣ်လဲာ်န့ၣ်န့ၣ် မ့ၢ်တပဲာ်တံၢ်ဃာ်အသး အခိၣ်ခွးမ့ၢ်တအိၣ် ဒီးပှၤမ့ၢ်တကျးတံၢ်ဃာ်အသးလၢအအိၣ်လၢအခီပညီန့ၣ်န့ၣ် ပှၤသံအဒဲအပူၤန့ၣ်န့ၣ် သပၢၤစ့ၢ်တကဆီ. အဃိသတးနမ့ၢ်လဲၤထိးဘၣ်သပၢၤစ့ၢ်ကီးန့ၣ် နတကဆီ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ် ပတၢ်အိၣ်မူ ပတၢ်အိၣ်မူန့ၣ် ကဘၣ်အိၣ်ဒီးအခိၣ်ခွး, နခိၣ်ခွးမ့ၢ်တအိၣ်န့ၣ် ကဘၣ်အိၣ်ဒီးအဘၢၣ်က ခီပညီန့ၣ်န့ၣ် အကၢၢ်ကီၢ်, ဒ်သိးဒီးလၢညါခီန့ၣ်န့ၣ် ပှၤဖုသရၣ်ဒိၣ်အီၣ်မူ အဝဲသိၣ်လိတၢ်ဒီးပှၤသံကွၢ်လၢကစၢ်ယွၤန့ၣ်န့ၣ် ခီပညီလၢတချုးတ့လီၤမူခိၣ်အခိၣ်န့ၣ် မၤမနုၤလဲၣ်. ပှၤသံကွၢ်ဒီး အဝဲအံၤဒီး ဖုသရၣ်အီၣ်မူ ဖုဝံဖိငဲၢ်ဝဲနီၤ, ဝံဖိငဲၢ်ဒီး အဝဲတဲဒၣ်လၢ တၢ်လၢကစၢ်ယွၤန့ၣ်န့ၣ် နဘၣ်ဆိကမိၣ်ဒၣ်အီၤလၢဒၣ်အခီပညီန့ၣ် အကဝီၤဝဲန့ၣ်အညါပူၤလီၤ. ယွၤအတၢ်အိၣ်မူ အတၢ်ဖံးတၢ်မၤ အတၢ်ဂ့ၤတၢ်ဝါ အတၢ်စီတၢ်ဆှံ နဟးဆိကမိၣ်လၢတမ့ၢ်တၢ်လၢယွၤအဘၢၣ်ကဝီၤဝဲန့ၣ် ယွၤမၤတၢ်ဒဲးဘးလီၤ, ယွၤမၤတၢ်အၢတၢ်သီလီၤ. အခီပညီန့ၣ်န့ၣ် လၢကစၢ်ယွၤတချုး အဝဲဆဲ ဘောင်တဝင်လၢ အဃိသတးန့ၣ် ပတၢ်အိၣ်မူန့ၣ်ကအိၣ်ဒီး ကဘၣ်အိၣ်ဒီးအခိၣ်ခွး, ကဘၣ်အိၣ်ဒီးတၢ်လၢအကျၢၢ်ဘၢအသး, ဒ်ပှၤခရံာ်ဖိတဂၤအသိးန့ၣ် ကဘၣ်အိၣ်ဒီးအဘၢၣ်ကဝီၤ, တၢ်စီတၢ်ဆှံ, တၢ်အိၣ်မူလၢအဂ့ၤအဝါ, တၢ်ဆီၣ်လီၤသူၣ်ဆီၣ်လီၤသး, တၢ်ကီသူၣ်ကီသး, တၢ်ဝဲဆဲန့ၣ် ကဘၣ်အိၣ်ဒီး အခီပညီန့ၣ် အကၢၢ်ကီၢ်အဘၢၣ်ကဝီၤ, ဒ်သိးကမ့ၢ်တၢ်စီဆှံလီၤ. ဖဲအံၤန့ၣ်တဲဒၣ်လၢ တုၤပှၤသံလၢသဲပူၤဒီးတၢ်သိၣ်တၢ်သီမ့ၢ်အံၤ, ကယဲၢ်ပှၤလၢအလဲၤနုာ်လၢဒဲပူၤ, ဒီးကယဲၢ်တၢ်အိၣ်လၢဒဲပူၤခဲလၢာ်န့ၣ် အိၣ်တကဆီဘၣ် 7 နံၤလီၤ. အခီပညီတၢ်သံမ့ၢ်အိၣ်လၢကီၢ်ပူၤန့ၣ် အခဲ မုၢ်မဆါတနံၤ ပထံလီၢ်ကီၢ်ပူၤန့ၣ်န့ၣ် တၢ်သံအိၣ်ဒၣ် ကိးမုၢ်နံၤမုၢ်နၤဒဲးလီၤ. ပှၤမ့ၢ်လဲၤနုာ်လၢအဒဲပူၤညါန့ၣ်န့ၣ် ပှၤမ့ၢ်လဲၤအိၣ်လၢဒဲပူၤန့ၣ် အခီပညီန့ၣ်န့ၣ် အန့ၣ်ဒီး ယကနၣ်စးန့ၣ် ပှၤအံၣ်စရ့လးဖိ အကလီၢ်ထဲအံၤညါန့ၣ်န့ၣ် အခီပညီတချုးလဲၤနုာ်န့ၣ် ပှၤလၢအထွးလီၤဆဲန့ၣ် သံခဲလၢာ်ခဲဆ့စ့ၢ်ဒီး အဝဲတၢ်သံန့ၣ် ကအိၣ်ဒၣ်ကိးမုၢ်နံၤဒဲးလၢပှၤအံၣ်စရ့လးဖိသ့ၣ်တဖၣ်အသိးအကျါလီၤန့ၣ်လီၤ. အဃိသတးန့ၣ် ပှၤမ့ၢ်လဲၤနုာ်ဆူ ပှၤသံအဒဲပူၤ ဒီးပှၤမ့ၢ်ထိးဘၣ်ပှၤအသံဒီးတၢ်လၢအအိၣ်လၢဒဲပူၤခဲလၢာ်န့ၣ် တကဆှီဘၣ် 7 နံၤလီၤ. ဒီးကယဲၢ်သပၢၤဒီးလီခီတဖျၢၣ်လၢ်လၢ် အိၣ်အိးထီၣ်အသးလၢအခိၣ်ခွးတအိၣ်ဘၣ်လၢအဖီခိၣ်န့ၣ် တကဆှီဘၣ်ဝဲလီၤ. နခိၣ်ခွးမ့ၢ်တအိၣ်, န discipline မ့ၢ်တအိၣ်, အခီပညီန့ၣ်န့ၣ် အခီပညီန့ၣ် နတၢ်အိၣ်မူအတၢ်တိာ် အတၢ်ပညိၣ် အတၢ်မုၢ်လၢ် အတၢ်ကွၢ်စိအကၢၢ်ကီၢ် ခဲန့ၣ် ပအိၣ်လၢထံတဘ့ၣ်ကီၢ်တဘ့ၣ်အပူၤဒီး အခဲတၢ်သိၣ်လိပှၤလၢ pluralism, pluralism စ့န့ၣ် အန့ၣ်တဲဒၣ်လၢ တၢ်ဘူၣ်တၢ်ဘါခဲလၢာ်ခဲဆ့န့ၣ် အိၣ်ဒီးအတၢ်အုၣ်က့ၤခီၣ်က့ၤလီၤ. တဲဒၣ်တၢ်အုၣ်က့ၤခီၣ်က့ၤအဂ့ၢ် တဲဒၣ်ကစၢ်ယွၤအဂ့ၢ်ဒီး အိၣ်ဒီးအတၢ်အုၣ်က့ၤခီၣ်က့ၤဒၣ်ဝဲလီၤ. အုၣ်က့ၤခီၣ်က့ၤလီၤ. အဃိသတးန့ၣ်ဒီး တလိၣ်ပမၤတၢ်သးခုကစီၣ်တၢ်အိၣ်ဘၣ်. အဝဲစ့န့ၣ် pluralism စ့န့ၣ် အဃိသတးန့ၣ်န့ၣ်ဒီး မ့တမ့ၢ်ဘၣ်လၢ ကစၢ်သးဘိယ့ၣ်ၡူးခရံာ်ဘၣ်အဃိသတးန့ၣ် အဝဲန့ၣ် ပတတုၤဘၣ်ဆူ ပၢ်အိၣ်နီတဂၤဘၣ်န့ၣ် အဝဲန့ၣ်ပတၢ်အိၣ်ဒီးအခိၣ်ခွးလီၤ. အခိၣ်ခွးလီၤ. အဃိသတးန့ၣ်န့ၣ်ဒီး ပကဘၣ်အိၣ်မူ ဒ်ပတၢ်အိၣ်မူအဘၢၣ်ကဝီၤအခိၣ်ခွးအတၢ်သိၣ်တၢ်သီဒီးအတၢ်မ့ၢ်တၢ်တီဒၣ်ဝဲအသိးအံၤန့ၣ်လီၤ. ဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် တၢ်လုၢ်ဂီၤဖံးမိၢ်ဖးဆါ မၤဆီဂီၤမုၢ် တခီကျါ, အခီပညီ ဒ်သိးဖိမုၣ်ကဒီး ပှၤလၢဘၣ်မၤကဆှီထီၣ်က့ၤပှၤဂီၤမုၢ်, ဒီးပှၤလၢအိၣ်ဝဲဆိးဝဲလၢတ တခီဘီမုၢ်လၢအိၣ်ဝဲလၢ ဆိလၢပသိၣ်ပကျါန့ၣ်နီၤ, မၤဆှီဂီၤမုၢ် တခီကျါ ပှၤတခီဘီမုၢ်ဖိသ့ၣ်တဖၣ်ဒၣ်လဲာ်န့ၣ် အခီပညီန့ၣ် ကဘၣ်တၢ်မၤကဆှီထီၣ်က့ၤအီၤ လၢတၢ်လုၢ်ဂီၤဖံးမိၢ်နီၤ, ဂီၤဖံးဝဲန့ၣ် ဂီၤဖံးမိၢ်ဝဲန့ၣ် အမိၢ်န့ၣ်နီၤ, အဖၣ်ဆါဝဲန့ၣ်လီၤ. ဆၣ်ဖိကီၢ်ဖိအလၢအပှဲၤ အဝဲအံၤန့ၣ်န့ၣ် ဘၣ်တၢ်စံးန့ၢ်အီၤ ဂီၤဖံးမိၢ်ဝဲန့ၣ် အလၢအပှဲၤလီၤ. ဂီၤဖံးမိၢ်အဂီၤ, အဂီၤန့ၣ် ပာ်ဖျါထီၣ်က့ၤဝဲဒၣ် ပကစၢ်သးဘိယ့ၣ်ၡူးခရံာ်အသွံၣ်စီဆှံလီၤ. ပှၤတမၢအီၤနီတဘျီဘၣ်, အခီပညီန့ၣ် တဒိးမၢအသး ဒီးပှၤတသူအီၤနီတဘျီဘၣ်, ပှဲၤဂံၢ်ပှဲၤဘါ အဃံတကၢ်နီတဘိဘၣ်. အဝဲန့ၣ်ဘၣ်တၢ်လုၢ်ထီၣ်ဒ်အဒိလၢပကစၢ်သးဘိယ့ၣ်ၡူးခရံာ်လီၤ. အဝဲန့ၣ်ကဘၣ်မၤလၢဒဲအချၢလီၤ. အဝဲန့ၣ်ဒ်သိး တၢ်ဒဲးတူၢ်တၢ်ဒဲးဘးဆဲန့ၣ်န့ၣ် ကဘၣ်တၢ်ပာ်ထီၣ်ကွံာ်အီၤလၢပှၤဂီၢ်မုၢ်အသိးအကျါ, ဒီးသုတအိၣ်လၢပှၤဂီၢ်မုၢ်အသိးအကျါတဂ့ၤလီၤ. ဒီးတၢ်လုၢ်အီၤန့ၣ် ကဘၣ်မၤဝဲဒၣ်လၢသ့ၣ်ဆိအ့ရ့ၣ်, evergreen tree လီၤ. သ့ၣ်ဆိအ့ရ့ၣ်န့ၣ် အဝဲအိၣ်လၢလဘၤနိၣ်, လဘၤနိၣ်အသ့ၣ်ဆိအ့ရ့ၣ်ဝဲန့ၣ်န့ၣ် evergreen tree, အဃိသတးနကဘၣ်လုၢ်အီၤလၢသ့ၣ်ဝဲန့ၣ်, ဒီးအဝဲန့ၣ်မ့ၢ်တၢ်နၢမူလီၤ. ဒီးနကဘၣ်မၤအီၤလၢ ကဖျီၣ်အ့စိး, အဝဲန့ၣ်ပာ်ဖျါထီၣ်ဝဲဒၣ်တၢ်သွံၣ် လၢတၢ်ပူၤဖျဲးအတၢ်သွံၣ်လီၤ. ဒီးလုၢ်အဂီၤ red wolf အဝဲန့ၣ်ပာ်ဖျါထီၣ်စ့ၢ်ကီးတၢ်သွံၣ်တၢ်ဒၣ်ဝဲန့ၣ်လီၤ. တၢ်လုၢ်အချါန့ၣ် ဘၣ်ပာ်ဖှိၣ်လၢဒဲအချၢ, ဒီးဘၣ်ကျဲာ်ကျီလၢထံ, မ့တမ့ၢ်ဃီဒီးဖှံ, ဒီးလူက့ၤအီၤလၢထံ, အဝဲန့ၣ်န့ၣ် ဘၣ်တၢ်မၤအီၤ တသီ, ပှၤသံကအိၣ်, အခီပညီန့ၣ်န့ၣ် တၢ်လၢပှၤတနံၤတနံၤန့ၣ် ပှၤအံၣ်စရ့လးဖိအကျါန့ၣ်န့ၣ် တသီအတီၢ်ပူၤန့ၣ် ဘၣ်သ့ၣ်သ့ၣ်န့ၣ် ပှၤသံကအိၣ် 30 အတဲဘၣ် ယဒွးက့ၤအီၤ ပှၤဃုကလီၤထွးလီၤဝဲန့ၣ်န့ၣ် ဒီးလၢပှၤမုၣ်ကနၢန့ၣ် အနံၣ် 40 အတီၢ်ပူၤန့ၣ် လၢာ်ကွံာ်ခဲလၢာ်ခဲဆ့စ့ၢ်ကီး တနံၤတနံၤတနံၤ အနံၣ် 40 အတီၢ်ပူၤဒီးတနံၤကသံထဲလဲၣ်, ဒီးအဝဲန့ၣ်န့ၣ် တလါတလါကသံထဲလဲၣ် ဒီးတလါတလါန့ၣ် ပှၤကသံလၢ 30 ဘျဲၣ်ဒ်န့ၣ် စးယဲန့ၣ်ကအိၣ်န့ၣ်လီၤ. အဃိသတးနကလဲၤထိးဘၣ်အီၤလီၤ. အဝဲန့ၣ်မ့ၢ် နဒူၣ်ဖိထၢဖိအဃိမ့ၢ် နဟံၣ်ဖိဃီဖိမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ်အဃိမ့ၢ်ဂ့ၤဒီး အဃိသတးလၢပှၤဂီၢ်မုၢ်သ့ၣ်တဖၣ်တၢ်မၤကဆှီထီၣ်က့ၤအဂီၢ်န့ၣ် အဝဲအံၤန့ၣ်အိၣ်ဒီးအတၢ်သိၣ်တၢ်သီစ့ၢ်ကီးန့ၣ်လီၤ. မ့ၢ်ဖဲအဆၢဖိ 1 ပတုၤလၢ 10 လီၤ. အဆၢဖိ 1 ပလၢ 10 န့ၣ် စံးဝဲဒၣ်, ဒီးယွၤကတိၤတၢ်စီၤမိၤၡ့အစီၤအၤရိၣ် စံးဝဲဒၣ်, အံၤမ့ၢ်တၢ်သိၣ်တၢ်သီအလုၢ်အလၢ်လၢယွၤမၤလိာ်တၢ်ဒီးစံးဝဲဒၣ်, စံးဘၣ်ပှၤအံၣ်စရ့လးဖိလၢအကဟဲစိာ်န့ၢ်နၤလၢ ဂီၤဖံးအမိၢ်အလၢပှဲၤ, အဝဲန့ၣ်တမ့ၢ်ဂီၤဖံးအဖါလၢၤနီၤ, အမိၢ်အလၢပှဲၤ လၢအမဲာ်တအိၣ်ဘၣ် လၢနီၣ်ယိၤဘိတအိၣ်ဘၣ် လၢအလိၣ်နီတဘျီဘၣ်တဒုန့ၣ်တက့ၢ်. ဒီးသုဘၣ်ဟ့ၣ်လီၤလၢပှၤလုၢ်တၢ်အဒိၣ်စီၤအလၤအစၢ်, ဒ်သိးအကလဲၤစိာ်အီၤဆူပှၤသုးဒဲအလီၢ်လၢခိ, ဒီးပှၤကမၤသံအီၤလၢအမဲာ်ညါလီၤ. ဒီးပှၤလုၢ်တၢ်အဒိၣ်အလၤအစၢ်ဘၣ်ဟံးန့ၢ်အသွံၣ်လၢအစုမုၢ်ဘိ ဒီးဘၣ်ဖှံသဃီၤဒီးတၢ်အိၣ်ဖှိၣ်အဒဲအမဲာ်ညါနွံဘျီလီၤ. အခီပညီန့ၣ် တၢ်အိၣ်ဖှိၣ်အဒဲအမဲာ်ညါန့ၣ် ဘၣ်ဖှံက့ၤဝဲဒၣ် သဃီၤဝဲဒၣ်. ယဲၢ်န့ၣ် ဒီးဘၣ်ဆူးထီၣ်ကွံာ်ဂီၤဖံးအမိၢ်လၢအမဲာ်ညါလီၤ. ဒီးအဖံးဒီးအညၣ်ဒီးအသွံၣ်ဒီးအ့ၣ်န့ၣ် ဘၣ်တၢ်ဆူးထီၣ်ကွံာ်အီၤလၢမ့ၣ်အူလီၤ. ဒီးပှၤလုၢ်တၢ်အဒိၣ်ဘၣ်ဟံးန့ၢ် သ့ၣ်ဆိအ့ရ့ၣ်န့ၣ် အဝဲ Lebanon နီၤ, သ့ၣ်ဆိအ့ရ့ၣ် cedar wood န့ၣ်နီၤ, ကဖျီၣ်အ့စိးလၢအမၤကဆှီထီၣ်က့ၤတၢ်န့ၣ်နီၤ, လၢအဝဲသ့ၣ်ပာ်ထွါထီၣ်, ဒီးတၢ်ဂီၤဒီးဖဲလီၤလၢမ့ၣ်အူ အီၣ်ကွံာ်အီၤအဂီၤဖံးမိၢ်အပူၤန့ၣ် အဝဲစ့ၢ်န့ၣ်မ့ၢ်တၢ်အဒိအတဲာ်လၢအခီပညီန့ၣ် ဘၣ်မၤကဆှီက့ၤတၢ်လုၢ်ဝဲစ့ၢ်န့ၣ်နီၤ, ဒီးပှၤလုၢ်တၢ်အဒိၣ်ဘၣ်ဆူၣ်အကူအသိး ဒီးမ့ၣ်အူ ဒီးသ့စီကွံာ်အညၣ်လၢထံလီၤ. လၢခံက့ၤဒီးကက့ၤနုာ်ဘၣ်ဝဲဆူပှၤသုးဒဲအလီၢ်, အဝဲန့ၣ်န့ၣ် ပှၤလုၢ်တၢ်အဒိၣ်န့ၣ်ကဆှီလီၤ. ဘၣ်ဆၣ်က့န့ၣ်ဒီး မ့ၢ်လၢအဝဲဒၣ်ဘၣ်လုၢ်ထီၣ်တၢ်လၢပှၤဂီၢ်မုၢ်လၢအတၢ်ဒဲးဘးလၢအတကဆှီဘၣ်အဃိသတးန့ၣ်န့ၣ်ဒီး အဝဲစ့ၢ်ကီးကဲထီၣ်တၢ်တကဆှီအဃိသတးန့ၣ်န့ၣ်ဒီး ဘၣ်သ့စီဘၣ်ဆူၣ်အကူအသိး ဒီးကလဲၤနုာ်ဘၣ်ဆူသုးဒဲအလီၢ်အပူၤ, ဒီးပှၤလုၢ်တၢ်အဒိၣ်န့ၣ် ကအိၣ်တကဆှီဘၣ်တုၤမုၢ်ဟါလီၤ. ဒီးပှၤလၢအဆူၣ်ကွံာ်ဝဲတဂၤန့ၣ် ဘၣ်ဆူၣ်အကူအသိးလၢထံ, ဒီးသ့စီညၣ်လၢထံ, ဒီးအိၣ်တကဆှီဘၣ်လၢမုၢ်ဟါလီၤ. ဒီးပှၤကဆှီတဂၤဘၣ်ထၢဖှိၣ်ဂီၤဖံးမိၢ်အဖၣ်ဆါ, ဒီးပာ်လီၤအီၤလၢပှၤသုးဒဲလီၢ်လၢခိလၢအလီၢ်ဆှီ ကဆှၢလီၤ, ဒီးကဘၣ်တၢ်ပၢၤလၢပှၤအံၣ်စရ့လးဖိအတၢ်အိၣ်ဖှိၣ်အဂီၢ် လၢတၢ်တကဆှီဘၣ်အထံအဂီၢ်လီၤ. ခီပညီန့ၣ် အဝဲန့ၣ်လၢ ပှၤဘၣ်ပာ်ယွၤထံမူ ဒီးအဝဲန့ၣ်န့ၣ် ပှၤလဲၤမၤကဆှီထီၣ်က့ၤအသးလၢပှၤတကဆှီဘၣ်အဂီၢ်ယဲန့ၣ်လီၤ. ဒီးပှၤလၢအထၢဖှိၣ်ဂီၤဖံးမိၢ်အဖၣ်ဆါတဂၤန့ၣ် ဘၣ်စူၢ်ကူအသိး, ဒီးအိၣ်တကဆှီဘၣ်တုၤမုၢ်ဟါလီၤ. ကဲထီၣ်တၢ်အလုၢ်အလၢ်အထူအယိာ် လၢပှၤအံၣ်စရ့လးဖိအဂီၢ်, ဒီးလၢပှၤတခီဘီမုၢ်ဖိလၢအအိၣ်ဆိးလၢအကျါအဂီၢ်န့ၣ်လီၤ. အဝဲယဲန့ၣ် ပှၤဂီၢ်မုၢ်ခဲလၢာ်ခဲဆ့ ကအိၣ်မူလၢ တၢ်စီတၢ်ဆှံအလုၢ်အလၢ်အပူၤကသ့ဝဲအဂီၢ်, ဒီးအဝဲန့ၣ်ဂီၤဖံးမိၢ်ကဘၣ်တၢ်လုၢ်ထီၣ်အီၤ, ဒီးအဝဲန့ၣ်အချါယဲန့ၣ်ကဘၣ်ပာ်အီၤ, ဒီးပှၤဘၣ်ဖှံအီၤ, ဒီးပှၤဘၣ်သ့စီ, ဒီးပှၤဘၣ်စူၢ်ကူအသိးယဲန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. တၢ်မၤလိခံအံၤန့ၣ်န့ၣ်မ့ၢ် တကဆှီထိးဘၣ်တၢ်သံ, သၢသီမၤဝံၤကဆှီလံ. အခီပညီန့ၣ်န့ၣ် တကဆှီလၢအထိးဘၣ်တၢ်သံအဃိန့ၣ်လီၤ. အဝဲန့ၣ်တပၢၤလၢတကဆှီစ့ၢ် နမ့ၢ်ထိးဘၣ်ဒီး အဝဲစ့ၢ်ဒီးတကဆှီ အဃိသတးန့ၣ်န့ၣ်ဒီး သၢသီ မၤဝံၤကဆှီလံ. အခီပညီတကဆှီန့ၣ် နွံသီ, သၢသီတသီန့ၣ် နဘၣ်လဲၤဖှံနသးလၢဖၣ်ဆါဝဲန့ၣ် ဒီးနဘၣ်လုၢ်လၢထံန့ၣ်လီၤ. အဝဲန့ၣ်လီၤ. အဃိသတးန့ၣ်န့ၣ်ဒီး အဝဲမ့ၢ်ဖဲအဆၢဖိ 11 ပလၢ 17 လီၤ. ဒီးတကဆှီဘၣ်ဆၣ်က့န့ၣ်ဒီး တၢ်ကဆှီထီၣ်က့ၤအဂီၢ်န့ၣ် အိၣ်ဒီးအလုၢ်အလၢ်, အခီပညီနပီၢ်ယၢ်လီၤက့ၤနသး နဟဲက့ၤဆူကစၢ်ယွၤအအိၣ် ဒ်ဖိသဒါအသိးန့ၣ်ဒီး အခီပညီန့ၣ်ကစၢ်ပၢ်တဂၤန့ၣ် မၤကဆှီထီၣ်က့ၤအီၤ ဒ်လုၢ်လၢထံ ဒ်ကူထီၣ်လၢအကူအသိးသ့ၣ်တဖၣ်အသိးန့ၣ်လီၤ. အဝဲဒၣ်တဘျီဃီလဲၣ်လီၤ. မ့မ့ၢ်လၢပှၤအံၣ်စရ့လးဖိသ့ၣ်တဖၣ်ဒ်ဒီး ဘၣ်မၤဝဲလၢအသီအပတီၢ်အပူၤန့ၣ်လီၤ. အဃိသတးန့ၣ် တၢ်အိၣ်မူပူၤန့ၣ် ပထိးဘၣ်တၢ်, ဒီးအဝဲန့ၣ် အဆၢဖိ 11 ပလၢ 17 န့ၣ်န့ၣ် အဆၢဖိ 11 န့ၣ် ပှၤလၢအထိးဘၣ်ပှၤတဂၤအစိၣ်, အဆၢဖိ 13 ကဲယဲၢ် ပှၤလၢအထိးဘၣ်ပှၤသံအစိၣ်, ဒီးအဆၢဖိ 14 န့ၣ် တုၤပှၤသံလၢဒဲပူၤ, အဝဲန့ၣ်နတထိးဘၣ် နလဲၤနုာ်ဆူဒဲညါပူၤ ဒီးဒဲ ပှၤသံဒဲပူၤန့ၣ် ကဲယဲၢ်မ့ၢ်တၢ်ခဲလၢာ်ခဲဆ့တကဆှီလီၤ. ဒီးအဆၢဖိ 16 န့ၣ် ကဲယဲၢ်ပှၤလၢအထိးဘၣ်ပှၤတဂၤလၢအဘၣ်တၢ်ကျီသံကွံာ်အနးဧိၤဘီဧိၤအဃိသတးန့ၣ်ဒီး ဒီးပှၤတကဆှီဘၣ်အဂီၢ်န့ၣ် ဘၣ်ဟံးန့ၢ်ဂီၤဖံးမိၢ်လၢမ့ၣ်အူအီၣ်ကွံာ်အီၤ, ဘၣ်ဃးဒီးတၢ်ဒဲးဘးတလုာ်အဖၣ်ဆါ, ဒီးဘၣ်ပာ်ထံမူလၢအဖီခိၣ်လၢသလၢပူၤလီၤ. အခီပညီန့ၣ် အဝဲဒၣ်ဘၣ်ပာ်ဝဲဒၣ်ထံမူဖၣ်ဆါဝဲန့ၣ်ဒီး ခီဘၣ်လူက့ၤအသး ဘၣ်လုၢ်က့ၤအသး ဘၣ်ဖှံက့ၤအသး, ဒီးအဝဲန့ၣ်န့ၣ် ကဆှီထီၣ်က့ၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ ခံမံၤတမံၤလီၤ. အဃိသတးန့ၣ်ဒီး ပတဖးအီၤလၢၤန့ၣ်, အဃိသတးန့ၣ် ပှၤလၢအထိးဘၣ်ပှၤတဂၤအစိၣ်, တကဆှီဘၣ်နွံမံၤလီၤ. အဆၢဖိ 17 ဒီးဘၣ်မၤကဆှီထီၣ်အသးလၢအီၤသၢနံၤတနံၤလီၤ. လၢနွံနံၤတနံၤန့ၣ် ကဆှီထီၣ်ဝဲလီၤ. သၢနံၤတနံၤန့ၣ် မ့ၢ်တမၤကဆှီဘၣ်အသးဘၣ်ဒီး နွံနံၤတနံၤန့ၣ် တကဆှီဘၣ်ဝဲဘၣ်လီၤ. ဒီးပှၤလၢအထိးဘၣ်ပှၤသံအစိၣ်လၢအသံတ့ၢ်တဂၤန့ၣ် မၤတဆှီထီၣ်ဘၣ်တဂၤလၢ်လၢ်န့ၣ် မၤဘၣ်အၢယွၤအတၢ်အိၣ်အလီၢ်လီၤ. ဒီးပှၤတဂၤကဘၣ်တၢ်ဒီၣ်တဲာ်ကွံာ်အီၤလီၤ. ပှၤလၢအတသးအိၣ်မၤကဆှီထီၣ်က့ၤအသး အဝဲန့ၣ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤလၢအံၣ်စရ့လးလီၤ. မ့ၢ်တၢ်တကဆှီဘၣ်အထံတဖှံဘၣ်အသးလၢအလိၤ ဒီးဘၣ်အိၣ်တကဆှီလီၤ. အတၢ်တကဆှီဘၣ်န့ၣ် အိၣ်ဒံးလၢအလိၤလီၤ. အဝဲအံၤန့ၣ် အဆၢဖိ 14, 15 ဒ်ဒီးအဝဲပဖးမၤလိဝံၤ, အဆၢဖိ 16 န့ၣ်န့ၣ် ပှၤလၢအထိးဘၣ် ပှၤတဂၤလၢ်ဘၣ်တၢ်ကျီသံအီၤလၢနး, အဝဲစ့ၢ်န့ၣ်န့ၣ် တကဆှီဘၣ်နွံနံၤလီၤ. အဆၢဖိ 17 န့ၣ် ပှၤလၢတဆှီဘၣ်အဂီၢ်န့ၣ် ဘၣ်ဟံးန့ၢ် ဂီၤဖံးမိၢ်အမ့ၣ်အူဒီးထံမူ, ဒီးအဝဲဘၣ်ဖှံအသးဒီးဘၣ်လုၢ်အသးအံၤန့ၣ်လီၤ. အဝဲန့ၣ်န့ၣ် မ့ၢ်တၢ်မၤလိခံမံၤတမံၤ, ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ပှၤကဆှီဘၣ်ဖှံဖၣ်ဆါ, တကဆှီ ဒီၣ်တဲာ်ပှၤကျါအံၤန့ၣ်လီၤ. အခီပညီ ပှၤလၢအကဆှီတဂၤန့ၣ်န့ၣ် ကလဲၤဝဲဆူ အခီပညီ ပှၤပာ် ဂီၤဖံးမိၢ်ဝဲန့ၣ်အချါဒီး ကဘၣ်ဒုးလုၢ်ဝဲဒၣ်မ့ၢ် ကဘၣ်ဖှံဝဲမ့ၢ်ဂ့ၤ ဒ်န့ၣ်စ့ၢ်, ဝံၤဒီးပှၤလၢအတမၤဝဲန့ၣ်န့ၣ် ကဘၣ်တၢ်ဒီၣ်တဲာ်ကွံာ်အီၤအံၤန့ၣ်လီၤ. အဆၢဖိ 18 ပလၢ 22 လီၤ. ဒီးပှၤတကဆှီတဂၤဘၣ်ဟံးန့ၢ်ကဖျီၣ်အ့စိာ် ဒီးဘျၢဝဲလၢထံအပူၤန့ၣ်, ဒီးဖှံဝဲလၢဒဲအလိၤ, ဒီးသပၢၤဒီးလီခီတဖျၢၣ်လၢ်အလိၤ, အခီပညီ ကဖျီၣ်အ့စိာ်သ့ၣ်ဒ့န့ၣ်, အခီပညီ ဘၣ်ဖှံဝဲဒၣ် တၢ်ဝဲန့ၣ်ဒီး ဘၣ်မၤလၢဖၣ်ဆါဝဲန့ၣ်လီၤ. ဒီးလၢပှၤကညီလၢအအိၣ်တ့ၢ်လၢအပူၤတဖၣ်အလိၤ, ဒီးပှၤဃံဂ့ၤ, ပှၤလၢအဘၣ်တၢ်ကျီသံအီၤဂ့ၤ, တၢ်အစိၣ်ဂ့ၤ, တၢ်သွၣ်ခိၣ်ဂ့ၤ, ပှၤလၢအထိးဘၣ်အီၤအလိၤလီၤ. ဒီးပှၤကဆှီဘၣ်တဂၤန့ၣ် ဘၣ်ဖှံ ပှၤကဆှီတဂၤန့ၣ် ဘၣ်ဖှံတၢ်လၢပှၤတကဆှီဘၣ်အလိၤ 3 နံၣ်တနံၣ် 7 နံၣ်တနံၣ်န့ၣ်လီၤ. ဒီးလၢမုၢ်နံၤနံၤတနံၤန့ၣ် ဘၣ်တၢ်မၤဆှီအသးဒီးစူၢ်ကူအသိးဒီးလုၢ်ထံဒီးလၢမုၢ်အါကတီၢ်န့ၣ် ကဆှီထီၣ်ဝဲလီၤ. အဆၢဖိ 11 ဒီးပှၤလၢတကဆှီဘၣ်တဂၤ မ့ၢ်တမၤ ပှၤလၢတကဆှီဘၣ်တဂၤ မ့ၢ်တမၤကဆှီထီၣ်ဘၣ်အသးန့ၣ်ဒီး အဝဲတဂၤန့ၣ် ကဘၣ်တၢ်ဒီၣ်တ့ၢ်ဝဲတၢ်အိၣ်ဖှိၣ်လီၤ. အဂ့ၢ်ဒ်အံၤ, မၤဘၣ်အၢယွၤအလီၢ်စီဆှံလီၤ. တၢ်တဖှံဘၣ် တၢ်တကဆှီဘၣ်ထံလၢအလိၤဘၣ်, ဒီးကကဲထီၣ်တၢ်အလုၢ်အလၢ်ထူအယိာ်လၢအဂီၢ် လၢပှၤလၢအဖှံတၢ်တကဆှီထံတဂၤကဘၣ်တၢ်စူၢ်ကူအသိး, ဒီးပှၤလၢအထိးဘၣ်တၢ်တကဆှီဘၣ်အထံ ကအိၣ်တကဆှီဘၣ်တုၤမုၢ်ဟါလီၤလီၤ. ဒီးကယဲၢ်ပှၤလၢအတကဆှီဘၣ်ထိးဘၣ်အီၤန့ၣ် ကအိၣ်တကဆှီဘၣ်, ဒီးပှၤလၢအထိးဘၣ်အီၤတဂၤန့ၣ် ကအိၣ်တကဆှီဘၣ်တုၤမုၢ်ဟါလီၤလီၤ. အဃိသတးန့ၣ်ဒီး တၢ်ကဆှီ တၢ်တကဆှီန့ၣ်န့ၣ် အဝဲအိၣ်ဒီးအဆၢကတီၢ်, ဒီးအိၣ်ဒီးအတၢ်ဖံးတၢ်မၤသ့ၣ်တဖၣ်, ဒီးပမ့ၢ်ဟဲက့ၤဆူကစၢ်ယွၤအအိၣ်အဆၢကတီၢ်တဘျီဃီန့ၣ်ဒီး အဝဲန့ၣ် မ့ၢ်အကတီၢ်လၢပကဆှီထီၣ်လီၤ. ပမ့ၢ်အိၣ်ဒံးဒၣ်လၢ တၢ်လူၤဘၣ်ပသးအဃိသတးန့ၣ်ဒီး အဝဲန့ၣ်န့ၣ်မ့ၢ်အကတီၢ် လၢပအိၣ်လၢတၢ်တကဆှီဘၣ်အပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပစံးဘျုးက့ၤနၤဒိၣ်မးလီၤ. ဒ်သိးပကမ့ၢ်တၢ်စီဆှံလၢယွၤအမဲာ်ညါတဘိယူၢ်ဃီ, နကလုၢ်ကထါစံးဘၣ်ပှၤလၢသုကဆှီလံလၢ ယကလုၢ်ကထါအဃိလံလီၤ. အဃိသတးန့ၣ် ပကအိၣ်မူလၢကစၢ်ယွၤအကလုၢ်ကထါအတၢ်သိၣ်တၢ်သီအတၢ်မၤလိာ်, ဒီးပကအိၣ်မူအိၣ်စီအိၣ်ဆှံ ပူၤဖျဲးဒီးတၢ်အၢတၢ်သီတၢ်တထံၣ်တၢ်ဘၣ်အက့ၢ်အဂီၤ ကိးမံၤဒဲးကသ့ဒၣ်ဝဲလၢပတၢ်ဖံးတၢ်မၤ ပတၢ်အိၣ်တၢ်ဆိး ပတၢ်စံးတၢ်ကတိၤ ပတၢ်ပာ်သူၣ်ပာ်သး ပတၢ်လဲၤတၢ်က့ၤ ပတၢ်ဆၢထၢၣ်ဆ့ၣ်နီၤ ပတၢ်အီၣ်တၢ်အီခဲလၢာ်န့ၣ် ကမ့ၢ်တၢ်ကဆှီ တၢ်စီဆှံ, ဒီးသုတမၤဘၣ်အၢလီၤက့ၤပသးဒီးမၤဘၣ်အၢက့ၤပှၤဂၤတဂ့ၤကသ့ဒၣ်ဝဲ, ဒီးပကဆှီလၢသူၣ်လၢသး ပကဆှီလၢ တၢ်အိၣ်မူတၢ်သကဲးပဝးခဲလၢာ်အပူၤကသ့န့ၣ် မၤစၢၤဒီးဆိၣ်ဂ့ၤက့ၤပှၤ, ဆိၣ်ဂ့ၤက့ၤပဝဲတဂၤဘၣ်တဂၤ သုမုၢ်သံၣ်ဘိ သုခိၣ်သုနၢ် သုရ့ၣ်သုရဲၣ် သုဒ့သုတြၢ် ဒီးသုဂ့ၢ်သုဝီတခါလၢ်လၢ် လၢဘၣ်တၢ်မၤလၢပှၤကလုာ်အကျါ, လၢတၢ်မၤနၢၤဒုၣ်ဒါအဂီၢ်န့ၣ် ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ပှၤဂီၢ်မုၢ် ကအိၣ်ဒီးတၢ်ထုကဖၣ်တဘိယူၢ်ဃီ တၢ်ပာ်စီဆှံသး တၢ်ပီၢ်ယၢ်လီၤက့ၤပသးဒီး ပကဟဲဆူကစၢ်ယွၤအအိၣ်ဒီး ကစၢ်ယွၤကပျၢ်ကွံာ်ပှၤ, ဒီးကစၢ်ယွၤကဟ့ၣ်က့ၤပှၤတၢ်မၤနၢၤဒီးပကအိၣ်မူဘၣ်လၢ မူခိၣ်အသီ ဟီၣ်ခိၣ်အသီ တၢ်ထံၣ်အသီ တၢ်ဆိၣ်ဂ့ၤဆိၣ်ဝါအသီပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ, ကဲက့ၤ